နၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်နီၤ, ခီညါအံၤ တၢ်ဆၢကတီၢ်အိၣ်တအါဘၣ်နီၤ လၢယကကွဲးအဝဲကျိာ်ထံန့ၢ်က့ၤ ဒီပုၢ်ဒီဝဲၢ်သ့ၣ်တဖၣ်လၢ ပှၤကညီအကျိာ်ဘၣ်ဃးဒီးတၢ်ကစီၣ်သ့ၣ်တဖၣ်န့ၣ်, အဃိသတးဒီးန့ၣ် ယကဖးလၢယိၤကျိာ်ဝံၤဘျီန့ၣ်ဒီး ယက translate တထံၣ်ဃီန့ၢ်ဒီပုၢ်ဒီဝဲၢ်သ့ၣ်တဖၣ်, တၢ်ကစီၣ်န့ၣ် ယဟံးန့ၢ်ဝဲဒၣ်လၢ ข่าวสด အတဲဝဲဒၣ်ဒ်အံၤ, တၢ်ကစီၣ်ခိၣ်တီန့ၣ် တဲဝဲဒၣ်လၢ ไม่หยุดฆ่า တပတုာ်တၢ်မၤသံဒံးဘၣ်. UN ပာ်ဖျါထီၣ်ဝဲဒၣ်လၢပယီၤန့ၣ် မၤသံမၤဝီမၤလီၤတူာ်လီၤဆ့ဒၣ်ပှၤရိဟင်ဂျာသ့ၣ်တဖၣ်န့ၣ်ဒ်လီၤ. အဃိသတးဒီးန့ၣ် UN န့ၣ် တဲဝဲဒၣ်ဂုာ်ကျဲးစၢး မၤဆှၢဃီၤဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ဆူဟီၣ်ခိၣ်ဒီဖျၢၣ်အရူန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ဖဲတနံၤညါအံၤလီၤနီၤ, 25 ဒီး 12/16 ဖဲမုၢ်ဃ့ၢ်လီၤ 3 နၣ်ရံၣ် 8 ပနံးန့ၣ်လီၤ. ဒီးတၢ်ဂီၤန့ၣ် တၢ်ဂီၤန့ၣ်လီၤ ယကဒုးကွၢ်ဒီပုၢ်ဒီဝဲၢ်သ့ၣ်တဖၣ် မ့ၢ်သုထံၣ်ယဲအံၤ တဲဝဲဒၣ်လၢ ยังไม่หยุดฆ่า နီၤ, တပတုာ်တၢ်မၤသံဘၣ်နီၤ. အဝဲအံၤန့ၣ် ယကတဲတ့ၢ်မးလၢတၢ်လၢယၤန့ၣ် ယမၤတၢ်ကစီၣ်န့ၣ် ကကဲအံၤလီၤနီၤ, ယအိၣ်ဒီးယ phone တဖျၢၣ်လီၤ, ယတအိၣ်ဒီး video လၢ ဒီၣ်တဲာ်ဖၠးတဲာ်ထီထီၣ်မနုၤမတၤ ဒ်သိးဒီးပှၤမၤဝဲဒၣ်ဂ့ၤဝါဝါန့ၣ် ယမၤတသ့ဘၣ်. အဃိဝံသးစူၤလီၤနီၤ. ကွဲးဝဲဒၣ်ဒ်အံၤနီၤ, ဖဲ 25 သီ 12/16 န့ၣ် AFP အတၢ်ကစီၣ်တဲဖျါထီၣ်ဝဲဒၣ်လၢ UN အပှၤဃုတၢ်သ့ၣ်ညါတၢ်သ့ၣ်တဖၣ်န့ၣ် လၢပကိးလၢ UN သုန့ၣ်နီၤ, တဲဖျါထီၣ်ဝဲဒၣ်ဘၣ်ဃးဒီးတၢ်မၤဆူၣ်မၤဆှီးလၢရခိုင် လၢရခၢၣ်အကီၢ်စဲၣ် လၢကီၢ်ပယီၤ, ပှၤလၢအမၤတၢ်သ့ၣ်တဖၣ်မ့ၢ်ဝဲဒၣ် အဝဲပယီၤသုးသ့ၣ်တဖၣ်န့ၣ် လဲၤသးခါဆူညါကွ့ၢ်ကွ့ၢ်န့ၣ်လီၤ. အခီပညီန့ၣ် မၤသံမၤဝီဒၣ်တၢ်ဒ်ကွ့ၢ်ကွ့ၢ်န့ၣ်လီၤ. ပှၤလၢအမၤသံဝဲဒၣ်သ့ၣ်တဖၣ်ဒီး ဒ်သိးဝဲဒၣ်ဒီးပသ့ၣ်ညါန့ၣ်နီၤ, မ့ၢ်ဝဲဒၣ်ပှၤရိဟင်ဂျာသ့ၣ်တဖၣ်န့ၣ် ဒီးပယီၤန့ၣ်ဒီး တဲဝဲဒၣ်လၢ တၢ်မၤတၢ်သ့ၣ်တဖၣ်န့ၣ် မ့ၢ်ဒၣ် သး ပကတဲဒ်လဲၣ်ဃီလဲၣ် မၤနၢၤမၤလီၤမၢ်ကွံာ် အဝဲပှၤရိဟင်ဂျာလၢအစိာ်တၢ်စုကဝဲၤသ့ၣ်တဖၣ်န့ၣ်လီၤ. ဘၣ်ဆၣ်သနာ်က့ တဲဝဲဒၣ်ပယီၤအတၢ်မၤတဘျီန့ၣ် ဒုးကဲထီၣ်ဝဲဒၣ်တၢ်ကီတၢ်ခဲဒိၣ်ဒိၣ်မုၢ်မုၢ်, အပတီၢ်တုၤဒၣ်လဲာ်လၢပှၤရိဟင်ဂျာသ့ၣ်တဖၣ်န့ၣ် ဘၣ်စံၣ်ဝဲဒၣ်ဆူ Bangladesh, Bangladesh အဂၤ 7 ကလီၢ်န့ၣ်လီၤ. ဒီးပှၤအိၣ်တဂၤမ့ၢ်ဝဲဒၣ်လၢ နၢၤ စီၤမါစူကံ ဒါရူစမၣ် အဝဲဒၣ်န့ၣ် မ့ၢ်ပှၤပာ်ဖျါထီၣ်ဘၣ်ဃးဒီး မ့ၢ်ဝံသးစူၤ အဝဲဒၣ်န့ၣ်မ့ၢ်ပှၤဃိထံတၢ်ဂ့ၢ်တၢ်ကျိၤသ့ၣ်တဖၣ်လၢကီၢ်ပယီၤအပူၤနီၤ, ဘၣ်ဃးဒီးတၢ်မၤသံမၤဝီ ပှၤရိဟင်ဂျာသ့ၣ်တဖၣ်န့ၣ် အဝဲဒၣ်ပာ်ဖျါထီၣ်ဝဲဒၣ်လၢလံာ်ကဘျံးခဲလၢာ်န့ၣ် 444 ကဘျံး ဆူ UN အပှၤသ့ၣ်တဖၣ်န့ၣ်အအိၣ် ဒီးအဝဲဒၣ်တဲဝဲဒၣ်လၢတၢ်မၤသံမၤဝီလၢအကဲထီၣ်သးသ့ၣ်တဖၣ်န့ၣ် မ့ၢ်တၢ်မၤသံပှၤ မၤသံလီၤတူာ်လီၤဆ့ပှၤကညီန့ၣ်သုန့ၣ်, ဝံၤဘျီန့ၣ် တဲဝဲဒၣ်လၢ ပှၤလၢအဃိထံတၢ်သ့ၣ်တဖၣ်န့ၣ် ထံၣ်ဝဲဒၣ်လၢပယီၤသုးသ့ၣ်တဖၣ်န့ၣ် ကဝီၤတံၢ်ဃာ်ဝဲဒၣ်ပှၤရိဟင်ဂျာသ့ၣ်တဖၣ်န့ၣ် ဒ်သိးဒီး ပှၤရိဟင်ဂျာသ့ၣ်တဖၣ်န့ၣ် သုတစံၣ်လၢတၢ်လီၢ်အဂၤတဂ့ၤ, တကးဒံးဘၣ်န့ၣ် တဲဝဲဒၣ်လၢ ပယီၤသ့ၣ်တဖၣ်န့ၣ် မၤဝဲဒၣ်ဒ်သိးဒီးပှၤရိဟင်ဂျာသ့ၣ်တဖၣ်န့ၣ် ဒ်သိးဒီးအသုတထီၣ်ဖိထီၣ်လံၤတဂ့ၤ, အပတီၢ်တုၤလၢန့ၣ်ညါ, မ့ၢ်ဝံၤဘျီန့ၣ် တဲဝဲဒၣ် မၢဝဲဒၣ်ပှၤရိဟင်ဂျာသ့ၣ်တဖၣ်န့ၣ် လဲၤအိၣ်လၢတၢ်လီၢ်လၢပကိးလၢ ဃိာ်ဖးဒိၣ်ပူၤလၢဘၣ်တၢ်ပာ်ဖှိၣ်ပှၤသ့ၣ်တဖၣ်န့ၣ်, ဝံၤဘျီန့ၣ် ဘၣ်တၢ်မၤသံကွံာ်အသုဝဲသ့ၣ်တဖၣ်န့ၣ်လီၤ. ပမ့ၢ်စံးတၢ်ကတိၤဒ်အံၤဘျီန့ၣ် အမၤသးဒ်သိးဒီးပနီၣ်ဘၣ်ဝဲဒၣ်လၢ ပှၤယူဒၤဖိသ့ၣ်တဖၣ် Jew လၢပှၤ Germany အဝဲဒၣ် Hitler အစိၤလၢညါ မၤသံအီၤန့ၣ် မၤသးဒ်န့ၣ်စ့ၢ်ကီး, အဆၢကတီၢ်ဖဲန့ၣ်အခါန့ၣ် Hitler န့ၣ် အဲၣ်ဒိးမၤသံဝဲဒၣ်ပှၤယူဒၤဖိန့ၣ် ခဲလၢာ်ခဲဆ့လီၤ, မၤသံကွံာ်ခဲလၢာ်ခဲဆ့လီၤ. ဖဲန့ၣ်အခါန့ၣ် ပှၤသံလၢအကကွဲၢ်ညါ, အဃိသတးန့ၣ် လီၤသးကညီၤဒိၣ်မး အဒ်အံၤလီၤ. ဒ်သိးဒီး အဝဲဒၣ် Jew ဘၣ်တၢ်မၤသံအီၤန့ၣ် တဲဝဲဒၣ် ပှၤရိဟင်ဂျာသ့ၣ်တဖၣ်န့ၣ် ပယီၤသ့ၣ်တဖၣ်န့ၣ် မၤသံအီၤဒ်န့ၣ်အသိးစ့ၢ်ကီးန့ၣ်လီၤ. အနီၢ်ကီၢ်န့ၣ် ကြၢးကွဲးဖျါဝဲဒၣ်လၢပဝဲဒၣ်ပှၤကညီစ့ၢ်ကီး, ဘၣ်မနုၤဃိသတးလဲၣ် ပဝဲဒၣ်ပှၤကညီသ့ၣ်တဖၣ်န့ၣ် တဘၣ်တၢ်ကွဲးဖျါဘၣ်န့ၣ် ကနၣ်နလီၤသူၣ်ဘၣ်ဒိလီၤသးဘၣ်ဒိဒိၣ်ဘၣ်. ဒီးဒ်သိးဒီးယတဲတ့ၢ်လံအါဘျီနီၤ ဘၣ်ဒီးကလိၣ်လၢပခိၣ်ပနၢ်တနီၤနီၤတဲတဘၣ်ဘၣ်. တၢ်သ့ၣ်ညါလံဒီး မ့ၢ်ယၤ သ့ၣ်ညါလံဒီး ပပှၤကလုာ်ဘၣ်တၢ်ဆီၣ်ဘံၣ်ဆီၣ်ဘၢအနံၣ်ပှဲၤဆံလံလဲၣ်, အနံၣ်နွံဆံလံ, ဘၣ်ဆၣ်နာ်က့ဒီး တၢ်ကစီၣ်ဘၣ်မတၤဒ်လဲၣ်, တၢ်ကစီၣ်လၢပှၤမၤအၢမၤသီပှၤကညီသ့ၣ်တဖၣ်န့ၣ် အတဖျါထီၣ်လၢဟီၣ်ခိၣ်ဒီဖျၢၣ်ဘၣ်န့ၣ် အလီၤဆိကမိၣ်က့ၤ အခီပညီ ပခိၣ်ပနၢ်မ့ၢ်ဂဲၤ ကလံၣ်မ့ၢ်ဂုာ်ကျဲးစၢးသပှၢ်ကတၢၢ်န့ၣ် ဟီၣ်ခိၣ်ဒီဖျၢၣ်ကဘၣ်သ့ၣ်ညါလံလၢ ပှၤကညီအံၤန့ၣ် ဘၣ်တၢ်မၤသံလီၤတူာ်လီၤဆ့အီၤန့ၣ် ယံာ်တ့ၢ်လံ, ယံာ်န့ၣ်ဒ်ပှၤရိဟင်ဂျာသ့ၣ်တဖၣ်န့ၣ် အသူဝဲသ့ၣ်တဖၣ် ဘၣ်သဂၢၢ်တၢ်ဆၢကတီၢ်ခါအံၤန့ၣ်လီၤ. ဒီး Darusman စံးကဒီးဝဲဒၣ်လၢ ဃ့ကညးဝဲဒၣ်လၢ UN အပှၤဘၣ်မူဘၣ်ဒါသ့ၣ်တဖၣ်န့ၣ် လၢကဆှၢထီၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ဆူ ICC လၢအဝဲဒၣ်ဝ့ၢ်ပကိးတဖျၢၣ်လၢ Hague လၢ Netherlands အကီၢ် အခီပညီဒီးတီၣ်ထီၣ်ဝဲဒၣ်ပယီၤသ့ၣ်တဖၣ်န့ၣ် လၢပၢၤကီၢ်အရူန့ၣ်သုန့ၣ် ပတဲညီလိၤလိၤ ဒီးတဲဝဲဒၣ်ဒ်အံၤ, တဲဝဲဒၣ်တၢ်လီၢ်လၢပှၤရိဟင်ဂျာသ့ၣ်တဖၣ်အအိၣ်န့ၣ် ဘၣ်တၢ်မၤဟးဂူာ်ဟးဂီၤကွံာ်အီၤ အစှၤကတၢၢ်န့ၣ် အတီၤ 390 ဒီးပှၤရိဟင်ဂျာသ့ၣ်တဖၣ်န့ၣ် ဘၣ်တၢ်မၤသံအီၤန့ၣ် တစှၤန့ၢ်အဂၤတကလးဘၣ်. အဃိသတးဒီးန့ၣ် တဲဝဲဒၣ်တၢ်လီၢ်တၢ်ကျဲလၢရခိုင်အကီၢ်ပူၤသ့ၣ်တဖၣ်န့ၣ် တကြၢးလၢပှၤကူပှၤကညီအိၣ်ဝဲဒၣ်သ့လၢၤဘၣ်န့ၣ်လီၤ. အဃိသတးဒီးန့ၣ် တဲဝဲဒၣ်ပှၤရိဟင်ဂျာသ့ၣ်တဖၣ်န့ၣ် ဘၣ်စံၣ်ဝဲဒၣ်ဆူဘင်္ဂလားဒေ့ရှ်အကီၢ် ဒ်သိးဒီးကပူၤဖျဲးဝဲဒၣ်ဒီး တၢ်ဟးဂူာ်ဟးဂီၤတၢ်သံတၢ်ပှၢ်န့ၣ်လီၤ. အဃိသတးဒီးအဝဲအံၤန့ၣ် မ့ၢ်တၢ်ကစီၣ်သီသီလီၤ လၢ UN အဝံသးစူၤလၢ ข่าวสด ပာ်ဖျါထီၣ်ဝဲဒၣ်ဘၣ်ဃးဒီး အဝဲပှၤရိဟင်ဂျာသ့ၣ်တဖၣ်အဂ့ၢ်အကျိၤန့ၣ်လီၤ. အဝဲအံၤန့ၣ်မ့ၢ်တၢ်ကစီၣ်တၢတခါ မ့ၢ်သုကနၣ်ကဲဒံးသ့ၣ်ညါဘၣ် ကတုၤလၢ 7 မံးနံးလီၤ, 7 မံးနံးလံခဲခါအံၤ. ဒီးတၢ်ကစီၣ်ဆူမဲာ်ညါတခါန့ၣ် ခီ ယအိးထီၣ် internet တခါအံၤ အဝဲ ကဘှၢန့ၢ်ယၤစဲးဖိ, တဘၣ်နီတမံၤဘၣ်. တဲဝဲဒၣ်ဒ်အံၤ, น้องฆ่าพี่ ปมพัดลมเสีย အဝဲန့ၣ် ယဟံးန့ၢ်လၢ ไทยรัฐ အတၢ်ကစီၣ်နီၤ, တဲဝဲဒၣ်လၢအပုၢ်မၤသံအဝဲၢ် လၢမနုၤအဃိသတးလဲၣ်, လၢ fan พัดลม พัดลม fan တၢ်ပိၢ်ရံၣ်မ့ၢ်နီၤ, စဲးပိၢ်ရံၣ် စဲးဝံကသုၣ်န့ၣ်သ့န့ၣ်နီၤ, အဂ့ၢ်န့ၣ်လီၤ တဲဝဲဒၣ်. တဲဝဲဒၣ်တၢ်ဂ့ၢ်ဝဲအံၤန့ၣ် ကဲထီၣ်အသးဖဲ 20 ဖဲမနၤနီၤ, ဖဲမနၤန့ၣ် အနၣ်ရံၣ် 11 ခီ တဲဝဲဒၣ်, လၢတၢ်လီၢ်စမူးပြၤကၣ် တၢ်လီၢ်န့ၣ် ကဲထီၣ်သးန့ၣ် မ့ၢ်ဝဲဒၣ်ဒၢးလၢဘၣ်တၢ်ပျဲငါလီၤအီၤ สามแถว မ့ၢ်နီၤ, သၢကျိၤတဲဝဲဒၣ်. အဃိသတးဒီးန့ၣ် တဲဒၣ်ဖဲန့ၣ်န့ၣ် ထံၣ်ဝဲဒၣ်လၢ ပှၤလၢအမံၤတဂၤ အမံၤဝဲဒၣ်လၢ စါမံၤနၢၤ, အအိၣ် 35 နံၣ် မ့ၢ်ပှၤကီၢ်ပယီၤဖိ, မံၤ တမ့ၢ်မံၤဘၣ်နီၤ, တဲဝဲဒၣ်အိၣ်မးဂၢၢ်တပၢၢ်နီၢ်နဲၣ်န့ၣ် အခီပညီန့ၣ်သံန့ၣ်သ့န့ၣ်, ဒီးလၢအသးနါပှၢ်လိၤန့ၣ် တဲဝဲဒၣ်ဘၣ်တၢ်ဆဲးအီၤဒီး တၢ်လၢအခိၣ်စူၤကနၣ်အ့ၣ်တခါန့ၣ်လီၤ. အဃိသတးဒီး တုၤမ့ၢ်လၢ ပၢၤကီၢ်သ့ၣ်တဖၣ်လဲၤသံကွၢ်သံဒိးဝဲဒၣ်န့ၣ် ဒီးသ့ၣ်ညါဘၣ်ဝဲဒၣ်လီၤတံၢ်လီၤဆဲးလၢဘၣ်တၢ်ဆဲးသံအီၤ လၢထးရံးလၢအထီဝဲဒၣ်သၢလဲၤမးတဘ့ၣ်န့ၣ်လီၤ. ဒီးပှၤသံကွၢ်ဝဲဒၣ် ပှၤတဂၤမံၤလၢ ဟါမူစံၣ်, ပှၤကီၤလၤသူပှၤသ့ၣ်န့ၣ် မံၤလၢ ဟါမူစံၣ် တဲဝဲဒၣ်တချုးလၢတၢ်ဂ့ၢ်ကဲထီၣ်သးဘၣ်န့ၣ် တဲဖဲအဆၢကတီၢ်ဖဲန့ၣ်ခါန့ၣ် သးဝဲန့ၣ် သးဘှီဝဲဒၣ် နီၣ်ဝံကသုၣ်တဘ့ၣ်န့ၣ် พัดลม fan, fan သးဆ့ၣ်နီၤဘှီဝဲဒၣ် fan လၢသးလီၢ်န့ၣ်လီၤ. ဒီးဖဲန့ၣ်ခါန့ၣ်ဒီး သးအီစ့ၢ်ကီးဒီး သံးတစဲးတမှဲးတဲဝဲဒၣ် မ့ၢ်လၢအဝဲ fan တဘ့ၣ်န့ၣ် သူအီၤတသ့ဘၣ်အဃိသတးဒီးန့ၣ် တဲဝဲဒၣ် သးကၠီန့ၣ်သုန့ၣ် ဟဲက့ၤထံၣ်ဝဲဒၣ်ဒီး အဝဲသးအ့န့ထီၣ်တၢ်န့ၣ် ဘၣ်မတၤဒ်လဲၣ် န fan တဘ့ၣ်န့ၣ် နသူအီၤတသ့ဘၣ် အဲၣ်ဒိးတဲဝဲဒၣ်ဒ်န့ၣ်မး. အဃိသတးဒီးန့ၣ်ဒီး တဲဝဲဒၣ် ကဲထီၣ်ဝဲဒၣ်တၢ်အ့ၣ်လိာ်ဆိးက့လိာ်သး သးအ့ၣ်လိာ်ဝဲဒၣ်သးသးဒီးသးကၠီန့ၣ် ဝံၤဘျီဒီး သးစုတပျၢ်ခီၣ်တပျၢ်ဒီး သးဆဲးဝဲဒၣ်ဒီးသးကၠီန့ၣ် ဒီးထးရံးန့ၣ် တၢ်လၢထးရံးန့ၣ်ဒုး အကနၣ်ဒုးအ့ၣ်ယဲၢ်န့ၣ် ဆဲးမ့ၢ်ဘၣ်ခၢးဒုးပှၤသံ. အဃိသတးဒီးတဲသးဆဲးဝဲသးကၠီဖဲန့ၣ်တထံၣ်န့ၣ် ဝံၤဘျီဒီး ပကတဲကလဲၣ်ဃီလဲၣ်နီၤ တုၤမ့ၢ်လၢဆဲးဝဲဒၣ်ဝံၤဘျီဒီး ဖုးဘၣ်သးန့ၣ်သုန့ၣ် ဖုးဘၣ်သးဘျီဒီး ကွၢ်ဝဲဒၣ်အကၠီဒီး ဟ့ၣ်ဒီးပှၤ ဟူးတဂဲၤလၢၤဒီး န့ၣ်ဘျီဒီးမၤတဘၣ်လၢၤဒီး အဝဲဒၣ် ဃ့ဝဲဒၣ်တၢ်မၤစၢၤ လၢပှၤလၢအဟဲမၤစၢၤတၢ်သ့ၣ်တဖၣ် ဒ်သိးဒီး มูลนิธิ Foundation သ့ၣ်တဖၣ်န့ၣ် ဘၣ်ဆၣ်သနာ်က့ဒီး တုၤမ့ၢ်လၢပှၤဟဲမၤစၢၤတၢ်သ့ၣ်တဖၣ် ဟဲထံၣ်ဝဲဒၣ်ဘျီဒီး ကွၢ်ဝဲဒၣ်ဒီး ဒီးပှၤတဂၤဒီးတၢ်သံခီလံဒီး အခီပညီအဝဲကၠီၤန့ၣ်သံလံ. အဃိသတးဒီးအဝဲအံၤန့ၣ် မ့ၢ်ပှၤကီၢ်ပယီၤဖိလၢဟဲဖံးတၢ်ဟဲမၤတၢ်လၢကီၢ်ကၠီၣ်တဲၣ်ပူၤ အ့ၣ်လိာ်ဆိးက့လိာ်အသး ကဲထီၣ်ဝဲဒၣ်အပတီၢ်တုၤလၢတၢ်သံတၢ်ပှၢ်အဂ့ၢ်တခါကဒီးန့ၣ်လီၤ. အဝဲအံၤန့ၣ်မ့ၢ်တၢ်ကစီၣ်ခံခါ အဲၣ်ဒိးလၢဟဲဒုးသ့ၣ်ညါအါထီၣ်ဒီပုၢ်ဒီဝဲၢ်သ့ၣ်တဖၣ်လၢဟါနၣ်ရံၣ်န့ၣ်လီၤ. ဝံသးစူၤလီၤတနံၤညါအံၤတဲထီတစဲးဖိနီၤ, အမံးနံး 10 ဘျဲၣ်လံ. အဃိသတးဒီးကတိၤဘၣ်စၢၤထဲအံၤလီၤနီၤ, တၢ်ဘျုးဒိၣ်မးလီၤ.